နၤလၢအဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤ ဒိးန့ၢ်ဘၣ်တၢ်ကစီၣ်တခါလၢ ข่าวสด လၢယိၤတၢ်ကစီၣ်နီၤ, အကွဲးဝဲဒၣ်လၢဖဲမဟါတနံၤလံ 27 နွံ 2018, ဒီးဖိးလီၤဝဲဒၣ်ဖဲမနၤ 9 နၣ်ရံၣ် 47 ပနံး, ကွဲးဝဲဒၣ်ဒ်အံၤ, ကညီကီၢ်စဲၣ်ဟံၣ်လီၤဘျၢ အဖျၢၣ်လၢအကလးညါလီၤ. အဝဲအံၤန့ၣ်မ့ၢ်ထံဒိၣ်ဃိၣ်ယွၤလၢကညီကီၢ်စဲၣ်, သူဝဲဒၣ်တၢ်ကတိၤလၢယိၤကျိာ်န့ၣ် รัฐกะเหรี่ยง နီၤ, ခီပညီန့ၣ် ကညီအကီၢ်စဲၣ်, AFP ပာ်ဖျါထီၣ်ဝဲဒၣ် မူခိၣ်ကလံၤသီၣ်ဂီၤ တဘၣ်လီၢ်တဘၣ်ဆး ဟဲကဲထီၣ်အသး ဖဲကီၢ်အ့ရှါ ဒီးကီၢ်ပယီၤသနာ်က့ မူခိၣ်စူၤနးမး ကလံၤမုၢ်လီၤစးထီၣ်လၢမဟါတနွံလံ. ပဒိၣ်လၢကညီကီၢ်စဲၣ်အတၢ်လီၢ် လၢထံလုာ်ဘၢတၢ် အါမးခဲအံၤန့ၣ် ကဘၣ်ဆှၢပူၤဖျဲးဝဲဒၣ်သဝီဖိသ့ၣ်တဖၣ် 160,000 ဂၤ ဆူလီၢ်အိၣ်ကဒု, ပှၤ 160,000 ဂၤအံၤန့ၣ် မ့ၢ်ပှၤဖးအါဖိန့ၣ် 6,000, ဒီးအဂုၤအဂၤသ့ၣ်တဖၣ်န့ၣ် ဟဲလၢအဝ့ၢ်, ဒီးလၢဝ့ၢ်အဝ့ၢ်ဒီးပၣ်စ့ၢ်ကီးဒီးမၠၣ်ဝတံၤန့ၣ် တဲဝဲဒၣ်ကဘၣ်ဝဲဒၣ်ပှၤကညီ 45,000 န့ၣ်လီၤ. ဒီးလၢ မွန် မွန်အကီၢ်စဲၣ်, အကီၢ်စဲၣ်သနာ်က့ ဖဲဝ့ၢ်ပကိ တဲဝဲဒၣ် ထံထီၣ်ထီမး ဒီးတလီၤစှၤဘၣ်. သဝီဖိ 100,000 ဂၤ အဟံၣ်ဟးဂီၤကွံာ်ဖဲထံဒိၣ်ထီၣ်တဘျီအံၤန့ၣ်လီၤ. မ့ၢ်ဘျီန့ၣ် Global New Light of Myanmar ပယီၤပဒိၣ်အတၢ်ကစီၣ်ပာ်ဖျါထီၣ်ဝဲဒၣ်လၢ အောင်ဆန်းစုကြည်, ပာ်ဖျါထီၣ်ဝဲဒၣ် အောင်ဆန်းစုကြည် အဂီၤ ဖဲအလီၤကွၢ် ပှၤဘၣ်ကီဘၣ်ခဲသ့ၣ်တဖၣ် ဖဲကညီကီၢ်စဲၣ် ထံၣ်လိာ်တၢၣ်ပီၣ်တၢၣ်ပီသကိး ဒီးပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်, ဒီးစံးလၢကအိးထီၣ်တူၢ်လိာ်တၢ်မၤဘူၣ်, ကအိးထီၣ်တူၢ်လိာ်တၢ်မၤဘူၣ်ဖဲန့ၣ်န့ၣ် အကကွဲၢ် 200 ကး တဲဝဲဒၣ်, ကကွဲၢ် 200 ကး လၢကမၤစၢၤပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်လီၤ. အဝဲန့ၣ် အောင်ဆန်းစုကြည် ကအိးထီၣ်ဝဲဒၣ်ပှၤလၢအအဲၣ်ဒိးမၤဘူၣ်တၢ်သ့ၣ်တဖၣ်န့ၣ် တဲဝဲဒၣ်လၢ ကတူၢ်လိာ်တၢ်မၤဘူၣ်သ့ၣ်တဖၣ် ဒီးကတူၢ်လိာ်ဝဲဒၣ်တၢ်မၤဘူၣ်တဘျီညါအံၤန့ၣ် ကဘၣ်ဝဲဒၣ်လၢ အကကွဲၢ် 200 ကး ဒီးကဘၣ်ဘှီထီၣ်က့ၤတိၤလၢအမ့ၢ်ကျဲလၢအလဲၤဆူကီၢ်စဲၣ်အဂၤတဖၣ်, ဒ်သိးတၢ်မၤစၢၤတဖၣ်ကတုၤလီၤတီၤလီၤလၢအချ့, ဒ်လဲၣ်ဂ့ၤ ဖဲတၢ်စူၤခါ မ့ၢ်ဟဲတုၤကီၢ်ပယီၤဒီးထံကီၢ်ဖဲအဘူးဖဲအံၤသ့ၣ်တဖၣ် ဘၣ်သဂၢၢ်ဒီးထံဒိၣ်ဃိၣ်ယွၤထီဘိန့ၣ်လီၤ. သဝီဖိတဖၣ်စံးဝဲဒၣ်လၢထံဒိၣ်တဘျီအံၤ နးန့ၢ်ဒံးလၢအပူၤကွံာ် ထံထီၣ်ထီတကးဒံးဘၣ် ထံယွၤဆူၣ်စ့ၢ်ကီးန့ၣ်လီၤ. အဝဲအံၤန့ၣ် မ့ၢ်ထံဒိၣ်ဃိၣ်ယွၤလၢကညီကီၢ်စဲၣ်အပူၤ, တဲဝဲဒၣ်ပှၤဟံၣ်သ့ၣ်တဖၣ်ဟးဂီၤဂီၤအါမး, အါမးဒီးပှၤသဝီဖိသ့ၣ်တဖၣ်န့ၣ် ဘၣ်စံၣ်အိၣ်လၢလီၢ်ကဒုသ့ၣ်တဖၣ်န့ၣ် အဂၤန့ၣ် တဲဝဲဒၣ်တစှၤန့ၢ်ဒံး 160,000 ဂၤဘၣ်. အဃိသတးဒီးအဝဲအံၤန့ၣ် ပထံၣ်ဘၣ်လၢ ထံဒိၣ်ဃိၣ်ယွၤသ့ၣ်တဖၣ်အံၤန့ၣ် ဒီးကီၢ်ပယီၤပဒိၣ်ဒ်အမ့ၢ် အောင်ဆန်းစုကြည် အဝဲဒၣ်ဟဲလီၤအိၣ်သကိးဝဲဒၣ် ကမျၢၢ်ပှၤထံဖိကီၢ်ဖိဖဲကညီကီၢ်စဲၣ်စ့ၢ်ကီး, အဝဲန့ၣ် တၢ်ကစီၣ်ပယီၤအပဒိၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်မး, ဒီးတဲဝဲဒၣ်လၢကအိးထီၣ်ဝဲဒၣ်တၢ်မၤစၢၤ ကတူၢ်လိာ်တၢ်မၤစၢၤမးနီၤ, ပှၤလၢအဲၣ်ဒိးမၤစၢၤသ့ၣ်တဖၣ်လၢကျိၣ်လၢစ့မနုၤမတၤန့ၣ် အသုဝဲသ့ၣ်တဖၣ်န့ၣ် ကအိးထီၣ်ဝဲဒၣ်တၢ်မၤစၢၤ ဒီးစ့လၢအန့ၢ်ဝဲဒၣ်သ့ၣ်တဖၣ်န့ၣ် တဲဝဲဒၣ်လၢ အဝဲကလဲၤမၤစၢၤဝဲဒၣ်ပှၤလၢ အဟံၣ်အဃီဟးဂီၤသ့ၣ်တဖၣ် ဖဲတၢ်လီၢ်လၢထံဒိၣ်ထီၣ်အလီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်ဘၣ်ဃးဒီးထံဒိၣ်ဃိၣ်ယွၤ လၢ ကညီကီၢ်စဲၣ်အပူၤ, လၢကီၢ်ပယီၤဖဲကညီကီၢ်စဲၣ်အပူၤန့ၣ်လီၤ. ဒီးပထံၣ်ဘၣ်လၢ ဒ်သိးဒီးတနံၤညါအံၤ ယလဲၤထံၣ်လၢသူမှဲနံၤ နီၢ်ကါ ထံဒိၣ်ထီၣ်ရးမးက့ၤ ထံန့ၣ်မၤသး လၢညါပနီၢ်ကါန့ၣ် မ့ၢ်ဘၣ်လၢထံဆံးခါ နကွၢ်ကၠိလီၤ သူမှဲကျိတဖျါဘၣ်, ဘၣ်ဆၣ်န့ၣ်ဒီးခဲခါအံၤဒုး သူမှဲကျိနကွၢ်ကၠိဖျါဘူးကီးလီၤ. ယဆိကမိၣ်သးလၢမ့ၢ်စူၤနးထီၣ်နးထီၣ်ဘျီဒုး ကျဲဖဲ ထံဆၢကီၢ်ဆၢသူမှဲနံၤသ့ၣ်တဖၣ်န့ၣ် ယဆိကမိၣ်သးလၢတၢ်ကီတၢ်ခဲကအိၣ်ဒၣ်ဃီ, ဘၣ်တဘၣ်ထံကလုာ်ဘၢတၢ်ဖးထီညါ စးထီၣ်ဝဲဒၣ်ဖဲယိၤ ကိးဝဲဒၣ် 105 ဒီးတချုးတလီၤဆိကျိဘၣ် ကစၢၢ်လီၤဖးထီတခါ တုၤန့ၣ် တုၤဝဲဒၣ်လၢမဲာ်သဝီန့ၣ်သ့ၣ်န့ၣ် အခီပညီ ကတၢၢ်တၢၢ်ကျဲန့ၣ် နကွၢ်ကၠိလီၤသူမှဲကျိဖျါဝဲဘူးကီးဘူးကီး, အဃိသတးဒီးန့ၣ် ယဆိကမိၣ်သးလၢ ယိၤကီၢ်တပၤမ့ၢ်ထဲအံၤလၢန့ၣ်တပၤနာ်က့ တၢ်လၢကီၢ်ပယီၤတပၤ ပှၤကိးဝဲဒၣ်လၢပၢၤခိၣ်မ့ၢ်ဧါနီၤ, ပၢၤခိၣ် တၢ်ပၢၤခိၣ်အဃိသတးဒီး ယဆိကမိၣ်လၢထံကလုာ်ဘၢတၢ်ဒီး ကဘၣ်နးတချုးစ့ၢ်ကီးလီၤ. အဃိသတးဒီးပှၤလၢအဘၣ်ကီဘၣ်ခဲသ့ၣ်တဖၣ်န့ၣ် မ့ၢ်ဒၣ်ပပှၤကလုာ်ပှၤကညီန့ၣ်လီၤ. အဃိသတးဒီး ပမၤဒံးအဂၤတသ့ဘၣ်, အိၣ်ဒၣ်လၢ ပာ်ဖျါထီၣ်တၢ်ကစီၣ် ဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တနံၤညါအံၤကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.